အံၤတဟဲကဲပကလိးအီၣ်ဝဲဘျီနီၤ, ပုၢ်ဒ့ ကလိးအီၣ်ဝဲဘျီ, နထီၣ်ကျီလဲၣ်ဒ့ဖိ, ထီၣ်ကျီဖဲလီၤအံၤ ဝဲဘျီဒုးတလိၣ်ဃံယံၤဘၣ်မးနီၤ, ဟံၣ်အိၣ်ဖဲအိၣ်ဟံၣ်ကီၢ်ထံးလီၤဘျီဒုး, ကျီဝံၤဘျီဒီးလိးအီၣ်ခဲမး ပှၤပကလိးအီၣ် ကါလၢညါကိၢ်မး ခိးကွၢ်နီၤ, ခိးကွၢ်လၢပမ့ၢ်လိးအီၣ်လၢမ့ၢ်ကါ, တခါပကလဲၤထီၣ်ကျီဆိ, တၢ်လီၢ်ဖဲတခုၣ်မး, တၢ်အီၣ်မနုၤလဲၣ် အိၣ်ညၣ်သ့ၣ်အိၣ် တၢ်မ့ၢ်သး ယီၤဘၣ်ကီအံၤ, ညၣ်လဲၤလဲၤ ထံယီၤအံၤမး, တၢ်ကပၤတီၤကဲပှၢ်ကျါလဲၤလဲၤ, ဘျီဝဲဘျီသ့ၣ်အါက့ၤ, ဘျီဝဲဘျီဘျီဘျီ ကွၢ်လီၤတၢ်လၢအံၤကမၤန့ၣ်, ဝဲနီၤ ဘၣ်ကျီတၢ်တကးတကး ဒီးကပာ်လီၤ, ပာ်လီၤတၢ်ပအံၤ ဒ့ဖိကျီလီၤဝံၤလၢာ်လံ အိၣ်တ့ၢ်နမ့ၢ်ပၢၢ်လီၤဘှံးသးလီၤန့ၣ်, ပၢၢ်လီၤပအံၤ, လီၤဒုး, ဃီ, ဘျီတဘၣ်လိာ်ပှဲၤဝဲ, အံၤ, မ့ၢ်, ယမ့ၢ်, ပီလီၤစိ, နက့ၤပာ်လၢထိပူၤလီၤဒ့ဖိ ဒီးတခွဲးညါ, ဆိ န့ၢ်ညါဘ့ၣ်လံဧါ, မ့ၢ်ဘ့ၣ်တဘၣ်နီၤ, နခွဲးညါလၢမတၤ, နခွဲးညါဆၢမတၤလီၤထီၣ်လံဧါ, ဆါလၢတၢ်လၢန့ၣ်, ကဲကိၣ်န့ၣ်, ကမၤဖဲဘ့ၣ်ဒီး ကမၤဘ့ၣ်ချိၣ်ခး, ချိၣ်ခး, ချိၣ်ခးအိၣ်, ချိၣ်ခးဒီဒူၣ်, လၢယပှဲၤထီၣ်ချိၣ်ဃဲဃဲ, ချိၣ်ဒီဒူၣ်ဧါယၤ, ချိၣ်ဒီဒူၣ်ဧါယၤ, ဟဲလူၤလၢမ့ၢ်ကဲဒီဒူၣ်ယၤနီၤ, လၢယၤ, ချိၣ်ခး, အိၣ်ချိၣ်ခးတခါယၤ, ချိၣ်ခးတခါလၢ, ချိၣ်ခးသဝံတံၢ်နီၤ, ယဲဟဲကစွဲဒီး တၢ်ဟဲနကဲကစွဲဒီး စွဲဒီးဝဲထီၣ်ဒုးနီၤ ပှၤသူၣ်လီၤဘၣ်မ့ၢ်လဲၣ်, မၤဟးဒိဘ့ၣ်နအိၣ်ဖဲလီၤ, မၤဖိအံၤကစွဲဒီးလဲၤလဲၤ, ဒိခိၣ်ကျီလီၤ, ဖဲမုၢ်ကီၢ်, တၢ်လီၢ်မုာ်နီၤ တမုၢ်တကိးသ့ၣ်, သုမ့ၢ်အဲၣ်ဒိးဟဲက့ၤဟးဖဲ, ယမါသ့ၣ်အပုၢ်ဝဲတၢ်လီၢ်တၢ်ကျဲအံၤ, တၢ်လီၢ်တၢ်ကျဲမ့ၢ်ဧါမး, အိၣ်ဟံၣ်ဖဲမး, မ့ၢ်အဲၣ်ဒိးက့ၤဟးဖဲန့ၣ်, တဲသ့ ယဆဲးကျိးန့ၢ်သု, သုတခီဆဲးသုလီၤ, ဟဲက့ၤဖီအီၣ်ညါ က့ၤဖီအီၣ်ကျိၣ်ဧါဖဲ, ဝၣ်ဘျီဧါ, က့ၤဝၣ်ဘျီအိၣ်မံၤမံၤလီၤ, ဟဲက့ၤအိၣ်သုသီဖဲ, က့ၤအီၣ်လၢထံဖဲကမါအံၤ, ဖးစိ, ပှဲၤလၢန့ၣ် စိနဂဲၤကရံလံနီတကွဲး, နပျးကွဲးနီတကွဲး, နဂဲၤကရံခိယိတံၢ်ကွဲး, ဂဲၤကရံဘၣ်စိ, ဘၣ်နီတကွဲးလၢ်, ပျးနီတကွဲးလၢ, ဖးန့ၣ် တခါအံၤန့ၣ် ပကလိၤဘျီလီၤ ပကဆူလီၤလၢဝၣ်ပူၤလီၤ, ပကဆူလီၤပအံၤလၢဝၣ်ပူၤလီၤ. ယၤနထီၣ်မနုၤလီၤ, တၢ်တမံၤနထီၣ်အံၤ, အဒိ, ဒူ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 လၢန့ၣ် ထံၣ်ဘၣ်နီတဘျီဘၣ် ယီၤစဲး, ယီၤစဲးသ့ၣ်, ယီၤစဲးသ့ၣ်, ယီၤစဲးသ့ၣ်မူ, တၢ်ဒီဖိပၢ်ခံဂၤဒ် ဖိခွါကလီၤတၢ်ရၣ်မကျဲ, အိၣ်ဒီးယလၢန့ၣ် ထိဃိလံ, ယဝဲနၤသ့ဒံး, ဒူဒူဆဲး ဒူဆဲး ကနၤလၢဒူယီၤသ့ၣ်မုၣ်လၢ, ပှၤ, အတတီၤဒီးယီၤသ့ၣ်မုၣ်လၢ နလဲၤန့ၣ်, မ့ၢ်လီၤဃဲဒုးကလဲၤယီၤကီးန့ၣ်, ဒ်, အီၣ်ဘျီယၤ, အီၣ်ဘျီ, ပှၤ, လၢဒူခိၣ်တၢ်ချၢမၤမတၤလဲၣ်, မၤကဲဆိမိၣ်လီၤ ယနီၢ်ကၠိဝဲကၢ်လီၤအံၤ, တၢ်ဘျီ, ပှၤပျံၤလီၤလၢ, ကၢ်ဝဲဘျီဖဲမး သုကါညါပၢၢ်သုဖဲလဲၣ်, လၢမ့ၢ်စးကါမးဒိဒ်ဒီး, လၢဒ်ဖိ, လၢဖိကတုၤညါလီၤ, ကကါညါလီၤ, မ့ၢ်က့ၤလဲၣ်. လၢ ကါညါကိၢ်လံနီၤ, သုကါညါကိၢ်လံနီၤ, ဒုးဒုး ယၤလၢပှၢ်မ့ၢ်ယၤ, ဝဲဘျီမး ပှၤကၢ်လီၤဖျၢၣ်ဒီးဝဲဘျီ, လၢဘၣ်ဃိလီၤဝဲဘျီဒ့ န့ၣ် ကုဒ့ကျဲလီၤလံ, အိၣ်နွး, အလူအလီၢ်ခံနီၤ, အိၣ်နွးအိၣ်ကဲအလီၢ်ခံ, ဒိးကဲယဲန့ၣ်, ပှၤတဟဲကဲပ့ၢ်ဟးလံနီၤ, အံၤဃုလီၤကၠီဒီး မ့ၢ်လီၤကၠီဝဲဒုး ဖျါစ့, မ့ၢ်ကိၢ်ဘီကမၣ်ဖျါစ့နီၤ, သုခါလီၤစဲး, ပှၤမၤလၢကိၢ်ဘီစဲးမးနီၤ, ဟလဲၣ်, အဒိဘၣ်န့ၣ်မ့ၢ် တဟဲပတမၤလၢန့ၣ်, လၢပှၤယမုၢ်ဒါ, မ့ၢ်တဝဲဖျၢၣ်ယၤနီၤ. လၢကါဒီးထီၣ်ညါအံၤ, ထီၣ်ဃံ ထီၣ်ဃံ, ထီၣ်ဃံဝါဘျီ, ညါကိၢ်တခါဒုး, အပှ့ၤဒၣ်ဒၣ်, ဝဲတခါဒုးဘၣ်မနုၤတမုာ်ဒီး, မူဂၤဆူတ့ၢ်, ယၤဒုးတမၤနီတမံၤနီၤ, ယၤဒုးခိးကွၢ်ယၤခိးဒိတၢ်မူနီၤ, လၢ ယပှ့ၤသ့ၣ်ကြၢးလီၤန့ၣ်, ဘၣ်ကြၢးဒ်သိးတဖျီမ့ၢ်ယၤ, ဝဲဒိကစၢ်အံၤလီၤ. ဘူၣ်ဂၤဆူၣ်နာ်က့ အကပီၤစံ ယပှၤ, ယပှၤ, ပှၤ, ဘူၣ်ဂၤဆူၣ်နာ်က့ အကပီၤစံမး, ယပှၤ, ယပှၤနံၤကဲး, ယပှၤနံၤကဲး, နံၤစဲမလဲၣ်မးတဲ, ယပှၤဒီး ယပှၤကဲးကွၢ်လီၤဂ့ၤမးလၢ YouTube ပူၤန့ၣ်, လီၤဂ့ၤမး, ယမူဒါ ယမူဒါ, ယမူဒါနီၢ်ကၠဲ မၤလၢထံနီၤစဲး, မၤလၢအံၤန့ၣ်ကဲး, မ့ၢ်ကဲး ဘၣ်ဘျီဘၣ်ဘျီဖးဆံနကွၢ်ဖးလၢပှဲၤ, အဖျါယါတဘျီလီၤ, ပှၤဒိကၠီ, ကၠီမၤယညုၣ်ဘၣ်, တၢ်ရဲၣ်ကဲလီၤ နဘၣ်ဘိး အက့ၤလီၤသ့အလၢာ်ယါ, အက့ၤလီၤသ့လၢခံပူၤလၢာ်, ကဲလီၤ လၢ ဝဲဘျီလီၤလံ, ကိးလၢဒုးဘၣ်မၤဘၢဘၢနီၤ, မၤဘၢဘၢ, လၢဘီလီၤ. ကၢ်တၢ်ကိးခံတပှၢ်တၢ်န့ၣ်, ခံဘ့ၣ်ယါနီၤ, မၤဒ်အီၤခံဖျၢၣ်နီၤ, မၤချ့ကဲနီၤ. ပ့ၢ်ယူၤကယၢ်, အကိးတဖုလၢကမၤပူၤလီၤ. က့ၤစ့မူခိၣ်ဒံး, ပှၤညါကိၢ်ဒုးဃ့ထးလံနီၤ. လၢအီၣ်စိးနီၤ အီၣ်ဝံၣ်ဝံၣ်မး, ကွၢ်စိးနမဲာ်ခၢၣ်သးအလီၤဟိတခါန့ၣ် စိခီလီၢ်နီၤ. အဝဲ ဖလီၤဒၢအီၣ်, နကၠီလၢထံတခွးလီၤ, ဒၢအီၣ်ယၤဒီး, အီၣ်တၢ်မဲာ်စး, ဒိယၤ ပဒိက့ၤနီၣ်မးဝဲ, ပမ့ၢ်က့ၤထီၣ်ပတထံၣ်နၤယၤဝဲ, လီၤ, ယဒိဘၣ်စိရၤကဲလဲၣ်, မ့ၢ်က့ၤကွၢ် YouTube ပူၤ ထံၣ်တမဲာ်သၣ်တဘ့ၣ်ကဲ, ထံၣ်တမဲာ်သၣ်တဘ့ၣ်ကဲ. လၢယမါဒီၣ်လီၤဝါဘျီလံ. ဒိၣ်အသီဒီး, ဒိၣ်မၤတဟါဒီး, တၢ်, ယတဲ, ယကၠိပ့ၤလၢဒၢမ့ၢ်စး, အဘှံးတၢ်ဟုၣ်ဝံၤအချံချ့, တၢ်တဲစ့ၢ်, လၢတၢ်, ဝါဘျီဝါဘျီအံၤ ပကအီၣ်ဝါဘျီလီၤ. ပှၤဝံၣ်မး အသ့ၣ်ခါမး, ဝါဘျီခါသ့ၣ်ခါ, မၤမၤယၤမး, မၤသုတမီၢ်လီၤအံၤ, ဝံၤမုၢ်, ဝဲဆါပကးဝဲ, မိၢ်နီၢ်ယၤဖးနးဒ်လၢပဂီၢ်န့ၣ်, အံၤတၢ်ဒုးမ့ၢ်ပကဘၣ်ပှ့ၤဘျီဘျီန့ၣ် ပဘၣ်ဆိကမိၣ်လီၤညါနၢ်တချုး, မ့ၢ်ပှ့ၤဆိအသး ပှ့ၤဆိသး, ကိးပူၤ, ဒိၣ်စိခဲမး နမ့ၢ်ဒိၣ်စိပှ့ၤလံနၤတဘူတဘူ, ယၤ ဖိဒိၣ်ခွါ, ယမ့ၢ်တအိၣ်လီၤသ့ၣ် ဖိဒိၣ်ခွါဘီဝဲဒၣ်, အဟံၣ်ဘီယၤလဲၣ်, ယကွၢ်သးလၢကွၢ်နီၣ်လၢကျဲထံၣ် ကွၢ်နီၣ်သးတဘၣ်ဘၣ်, ကွၢ်နီၣ်ဘၣ်ယဲဒၣ် အီၣ်သကိးဒီးဝံၣ်မး, ယဖးအီၣ်လၢဝံၣ်ဝံၣ်တမီၤ, တနၢ်ကံၣ်အဝံၣ်ဒိယဲနၤ, ထီၣ်ဃံထီၣ်ဃံလၢညါကံၣ်, လီၤတဲမုၢ်ပူၤနီၤ, မၤစၢၤကဲ, ကဲဝဲမၤဒီးက့ၤ, ဒီးက့ၤအီၣ်နၤ, ကဲသ့ၣ်ကီးစၢၤကဲနီၤအံၤ, ထီၣ်ညါထီၣ်ညါ, ထီၣ်နၤက့, မၤစၢၤလၢဝံၣ်ဝံၣ်တမီၤ, အိၣ်ဃံ, နမံန့ၣ်, ဝဲ, ပနထံၣ်ဝံၣ်နီၤ, တၢ်အီၣ်ယၤမ့ၢ်လီၤလဲၣ် တၢ်အီၣ်နီတဘျီ, ယမ့ၢ်လၢ တၢ်အိၣ်လံ, နမံ, ဒိၣ်လံ, အီၣ်ကးမးက့ၤနီၤ, ကးလံ, ကးကဲလံ, ကဲလီၤအံၤထီၣ်ဝဲ, စးလၢဝံၣ်တမီၤဒီး, ဖိသၣ်ဝဲလဲၣ်ယၤဝဲဒီးဝဲဒိၣ်လီၤ, ဝံၣ်မးနီၤ ဝံၣ်မးနီၤ, အီၣ်ဒံး, ကနီၣ်ကဲနီၤဝဲဒၣ်, ညါကိၣ်နီၤက့ၤမံလံနီၤ, သိး ပှၤပှၤပာ်လီၤခိးကါထီၣ်ဝဲ, ခိးကါ, စးပျးကဲ, ပှ့ၤ, ယမ့ၢ်လံအကဲဖိနီၤ, ကဲမး, ညါကိၣ်နၤကံၣ်တၢ်ဝံၤလီၤဒီး, မ့ၢ်ဆိနီၤ ဝံၤလီၤမ့ၢ်ဆိ ကဲဝဲဒုးတၢ်ကိၢ်တအံၤနီၤ, ယၤဒုးယအီၣ်ဘျဲလံ, ကအိၣ်ဒီး family တပုၢ်ဒီးဝဲၢ်ဒီးမုၢ်ဂၤခါတံၢ်ပကါဒၣ်ပှဲၤလီၤ, လိာ်အီၣ်ဘျဲကါညါ, ကညီအီၣ်ပှဲၤ ထံၣ်လိာ်သးဘၣ်, ထံၣ်လိာ်သးထံၣ်လီၤလံ, ဘၣ်ပ့ၤလီၤနီၤ, ဘၣ်ပ့ၤ video လီၤ, ပ့ၤလီၤ, ထံၣ်လီၤလံ, ဘၣ်လဲၤဖုကမၤဟူပဲာ်